2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤပှၤဒိကနၣ်တၢ်ဖိခဲလၢာ်, တနံၤအံၤ 2023 နံၣ် လါဒံၣ်စ့ဘၢၣ် 12 သီအနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KNLA လၢဒွဲၣ်အူမဟါဂီၤကွံာ် ကိၣ်ဖဲးသုးကလၢၤတၢ်ကစီၣ်, တရူးနုာ်လီၤလၢတၢ်ဘၢၣ်စၢၤအဃိ တပီၣ်တဲသကိးတၢ်ဒီးကလံၤထံးပှၤဖီၣ်စုကဝဲၤကရၢတဖၣ်အဂ့ၢ် သုးကီၣ်ကးဘိးဘၣ်ရၤလီၤဝဲတၢ်ကစီၣ်ဒီး ပှၤကကွဲၢ် 180 အဂီၢ် လိၣ်ဘၣ်ဂ့ၢ်ဝီအူတၢ်မၤစၢၤ ဒီလၣ် 46.4 billion တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် ဆီထံကီၢ်ဆၣ်ဟီၣ်ကဝီၤ ကစၢၢ်ခီၣ်ထံးသုးကလၢၤတဖျၢၣ်အံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး တၢ်ပၢဆှၢသုးပာ်ဖှိၣ်တဖၣ် လဲၤထီၣ်ဒုးမၤန့ၢ်ဝဲဒၣ်ဖဲလါနိၣ်ဝ့ဘၢၣ် 17 သီအနံၤဝံၤ သုးကီၣ်ကးစုတီၤဖီလာ် ခမရ 352 သုးကျိၤခံလၢအိၣ်ဆီလီၤအသးဖဲ ဝ့ၢ်ကလီသုးကလၢၤတဖျၢၣ်အံၤစ့ၢ်ကီး တၢ်ဘံၣ်တၢ်ဘၢတအိၣ်လၢၤဘၣ်အဃိ ဖဲလါဒံၣ်စ့ဘၢၣ် 2 သီအနံၤန့ၣ် ပာ်တ့ၢ်သုးကလၢၤဒီး ဟးထီၣ်ကွံာ်ဝဲဒၣ်လၢသုးကလၢၤအပူၤန့ၣ်လီၤ. လၢန့ၣ်အမဲာ်ညါဖဲ 2023 နံၣ် လါဒံၣ်စ့ဘၢၣ် 7 သီအနံၤန့ၣ် သုးကီၣ်ကးသုးကလၢၤလၢအိၣ်ဆီလီၤအသးဖဲ ကိၣ်ဖဲးသုးကလၢၤတဖုအံၤ ဟးထီၣ်ကွံာ်ဝဲဒၣ်လၢသုးကလၢၤအပူၤအဃိ ဖဲလါဒံၣ်စ့ဘၢၣ်အသီ 10 အနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လဲၤဒွဲၣ်အူမဟါဂီၤကွံာ်ဝဲန့ၣ်လီၤ. သုးကီၣ်ကးသုးတဖၣ်လၢအိၣ်ဟးထီၣ်ကွံာ်ဝဲဒၣ်ဖဲ သုးကလၢၤတဖၣ်အံၤ က့ၤပာ်ဖှိၣ်မၤပှဲၤအါထီၣ်ဂံၢ်ဘါလၢသုးကလၢၤလၢအိၣ်ဘူးဒီးဝ့ၢ်တဖၣ်န့ၣ်လီၤ. R2K, Radio 2 Karen. တပီၣ်တဲသကိးတၢ်ဒီးကလံၤစိးသိၣ်မှံၤသၢဖုလၢ မၤတၢဝးခံနွံဒုးယၤတၢ်ရဲၣ်တၢ်ကျဲၤအဂ့ၢ်န့ၣ် သုးကီၣ်ကးပှၤတဲတၢ်ပၢ စီၤမ့ထိတဲဝဲလီၤ. ခီဖျိလၢတရူးတၢ်မၤစၢၤအဃိ တၢ်တပီၣ်တဲသကိးလၢဘၣ်တၢ်မၤအီၤအံၤ ယိၤဒိၣ်ကီၢ်စဲၣ်ကလံၤစိးတၢ်ဒုးတဖၣ် လၢထံရူၢ်ကီၢ်သဲးအကျဲတကပၤ ဘှါဆှၢဝဲကန့ၢ်အဂီၢ်အဂ့ၢ် တဲဝဲလီၤ. ဒိးသန့ၤထီၣ်အသးလၢတၢ်တပီၣ်တဲသကိး တၢ်လဲၤထီၣ်လဲၤထီအဖီခိၣ်ဝံၤ လါဒံၣ်စ့ဘၢၣ်အလၢာ်န့ၣ် ကထံၣ်လိာ်ကဒီးအသးလၢခံတဘျီအဂ့ၢ် တဲစ့ၢ်ကီးဝဲလီၤ. တၢ်ထံၣ်လိာ်တပီၣ်တဲသကိးအပူၤ ကိးကဲၣ်သုး MNDAA, တအၣ်သုး TNLA ဒီး ရခၢၣ်သုး AA တဖၣ်လဲၤထီၣ်ဝဲအဂ့ၢ် သုးကီၣ်ကးတကပၤ ကီၢ်ပယီၤဒီကလုာ်တၢ်ဃူတၢ်ဖိးဒီး တၢ်ဒုးအိၣ်ထီၣ်တၢ်မုာ်တၢ်ခုၣ်တၢ်တပီၣ်ကီၣ်ကး ပှၤဘၣ်မူဘၣ်ဒါတဖၣ်လဲၤထီၣ်ဝဲအဂ့ၢ် သုးကီၣ်ကးပှၤတဲတၢ်ပၢ စီၤမ့ထိတဲဝဲလီၤ. တၢ်လီၢ်တၢ်ကျဲဒီးတၢ်ဆၢကတီၢ်တခီ တတဲဖျါဝဲလီၤတံၢ်လီၤဆဲးဘၣ်. တၢ်ဂ့ၢ်လၢထါတဖၣ်အံၤန့ၣ် မ့ၢ်သုးကီၣ်ကးပှၤဘိးဘၣ်ရၤလီၤတၢ်ကစီၣ်အခိၣ် စီၤမ့ထိ တဲဘၣ်တၢ်ကစီၣ်ဝဲၤကျိၤတဖၣ်ဖဲ လါဒံၣ်စ့ဘၢၣ် 11 သီအနံၤ ဖဲဆှၢဟ့ၣ်ဝဲတၢ်စံးဆၢတၢ်ကလုၢ်အကတီၢ် တၢ်တပီၣ်တဲသကိးအဂ့ၢ်န့ၣ် တဲဃာ်တ့ၢ်ဝဲဒ်န့ၣ်လီၤ. သုးကီၣ်ကးဒီး MNDAA တဖၣ် တုၤလၢလါဒံၣ်စ့ဘၢၣ်အလၢာ် ကပတုာ်တၢ်ခးအဂီၢ် သုးကီၣ်ကးအသုးလၢအိၣ်ဖဲလီကၣ် ကဂုၤကဒါက့ၤအခံအဂီၢ်ဒီး လီကၣ်ပာ်ဃုာ် ကိးကဲၣ်ဟီၣ်ကဝီၤန့ၣ် တၢ်ဟ့ၣ်တၢ်ပျဲလၢ MNDAA ကပၢဃာ်အဂီၢ်အၢၣ်လီၤတူၢ်လိာ်သကိးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးတခီဒုး သုးကီၣ်ကးဒီး MNDAA ခံကပၤလၢာ် တထုးထီၣ်တဲဖျါဝဲဒံးဘၣ်. တအၣ်သုးတၢ်ပာ်ဖျါအဖီခိၣ် တၢဝးခံနွံ ဒုးယၤတၢ်ရဲၣ်တၢ်ကျဲၤအဃိ ယိၤဒိၣ်ကလံၤစိးဟီၣ်ကဝီၤအပူၤ တၢ်ဒုးကဲထီၣ်တပယူာ်ဃီဝံၤ MNDAA ပာ်ဃုာ်ကလံၤစိးသုးတဖၣ် ဒုးကဒီးတၢ်န့ၣ်လီၤ. သုးကီၣ်ကးအပျံၤသူစံတဖၣ် သုးခိးကီၢ်ဆၢတဖၣ်ဒီး ကၠဲးခၣ်ယ့ခၢၣ်စးတဖၣ်လၢပၢဃာ်လီကၣ်အံၤ ဆူမဲာ်ညါအတၢ်အိၣ်သးတဖၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်. ကိးကဲၣ်ပၢပြးခိၣ်နၢ်လီၢ်လံၤလၢ သူၣ်တီသးရၤလၢသုးကီၣ်ကးအဖီခိၣ်တဖၣ်လၢအမ့ၢ် အူပဲၣ်စီဆ့ၣ်, အူဝ့ၣ်ဆၣ်, အူလံၤက့ကီး, အူၡိၣ်အါပီပာ်ဃုာ် လၢလီကၣ်ပှၤအဂၤ 10 ခီဖျိလၢ ကၠါဖၠဲၣ်တၢ်လိာ်ခိၣ်လိာ်ကွဲ တၢ်တၤကျိၣ်တၢ်စ့တဖၣ်အဖီခိၣ် တရူးပဒိၣ်ထုးထီၣ်လံာ်လၢကဖီၣ်အဝဲသ့ၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K, Radio 2 Karen. ဟီၣ်ခိၣ်ဒီတဖျၢၣ်ပှၤကကွဲၢ် 180 ဃၣ်ဃၣ်လၢ ဘၣ်ကွၢ်ဆၢၣ်မဲာ်တၢ်အိၣ်သးအၢအၢသီသီတဖၣ်အံၤ တၢ်ကမၤစၢၤဆီၣ်ထွဲအီၤအဂီၢ် လိၣ်ဘၣ်ဝဲဒီလၣ် 46.4 billion အဂ့ၢ် ဘီမုၢ်စၢဖှိၣ်ကရၢတဲလီၤဝဲဒၣ်ဖဲမဟါတနံၤန့ၣ်လီၤ. 2024 နံၣ်အဂီၢ် ဟီၣ်ခိၣ်ဒီတဘ့ၣ်ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်အိၣ်သးတဖၣ်အံၤန့ၣ် မ့ၢ်အဒုးကဲထီၣ်တၢ်သးဟးဂီၤလီၤအဂ့ၢ် စံးဝဲန့ၣ်လီၤ. တၢ်သဘံၣ်သဘုၣ်တဖၣ် ဂ့ၢ်ဝီအူတၢ်အိၣ်သးလၢဘၣ်ထွဲမူခိၣ်ကလံၤသီၣ်ဂီၤတဖၣ် မုၢ်ကျိၤဝဲၤကွာ်တဘၣ်လီၢ်ဘၣ်စးဘၣ်အဃိ တၢ်အိၣ်မူအိၣ်ဂဲၤအဂီၢ် ဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်အဂ့ၢ် ဘီမုၢ်စၢဖှိၣ်ကရၢစံးဝဲန့ၣ်လီၤ. ပှၤမၤတၢ်ဖိလၢပှၤဟီၣ်ခိၣ်ဖိတၢ်ဒိသူၣ်ဒိသးတဖၣ်အံၤ လၢတၢ်တလီၤကူလီၤပှၤကညီတၢ်အိၣ်သးတဖၣ်အပူၤ မၤပူၤဖျဲးသးသမူတဖၣ် ဒုးလီၤပှီၢ်တၢ်သၣ်ဝံၤလီၤဒိတဖၣ် တၢ်ဒီသဒၢဖိသၣ်တဖၣ် ခီၣ်ဆၢက့ၤတၢ်ဆူးတၢ်ဆါလၢ ဟဲဘၣ်ကူဘၣ်ဂာ်တၢ်တဖၣ် တၢ်သူၣ်ထီၣ်တၢ်အိၣ်ဆိးအလီၢ်အကျဲတဖၣ်ဒီး ဂုာ်ကျဲးစၢးထိၣ်ဃူဝဲလၢတၢ်အိၣ်ဆူၣ်အိၣ်ချ့အဂ့ၢ် ဘီမုၢ်စၢဖှိၣ်ကရၢ ပှၤဟီၣ်ခိၣ်ဖိတၢ်ဒိသူၣ်ဒိသးခိၣ်နၢ်ဒိၣ်ထီ Martin Griffiths တဲလီၤဃာ်ဝဲဖဲအလံာ်ဘိးဘၣ်ရၤလီၤအပူၤန့ၣ်လီၤ. ထံဂုၤကီၢ်ဂၤပှၤတဝၢတၢ်ဆီၣ်ထွဲမၤစၢၤတဖၣ်အံၤ တတုၤထီၣ်ထီၣ်ဘးဒံးလၢတၢ်လိၣ်ဘၣ်အပတီၢ်ဒံးဘၣ်အဂ့ၢ်စံးဝဲန့ၣ်လီၤ. 2023 နံၣ်အဂီၢ် တၢ်ဃ့ထီၣ်ဝဲ ဒီလၣ် 56.7 billion ဘၣ်ဆၣ် န့ၢ်ဒၣ်ထဲ 35 မျးကယၤန့ၣ်လီၤ. မ့မ့ၢ်လၢတၢ်ဃ့ထီၣ်တၢ်မၤစၢၤလၢ 2024 နံၣ်အဂီၢ်တခီ တၢ်ဃ့ထီၣ်စှၤလီၤဃာ်လၢ ပှၤလၢအလိၣ်ဘၣ်သပှၢ်ကတၢၢ်တဖၣ်လီၤအဂ့ၢ် ဘီမုၢ်စၢဖှိၣ်ကရၢတဲဝဲန့ၣ်လီၤ. R2